ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်လၢကထံၣ်လိာ်သးလၢတဟါညါဒုး ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်ဒီး ပကညီဖိတၢ်အိၣ်သးလီၤနီၤ. တထံၣ်န့ၣ်ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဝဲဒၣ်ဖဲရၤမတံဟီၣ်ကဝီၤပူၤ ပသ့ၣ်ညါဘၣ်ဝဲဒၣ်လၢ KNLA သုးက့ 6 သုးရ့ၣ် 20 မံးနံး စုဒုၣ်စုတီၤအဖီလာ် Cobra သုးကျိၤ, သုးကျိၤတၢ ဒီးအဝဲဒၣ် အဝဲခ့ဘၣ်သူသုးကျိၤ, ကီၢ်ဝဲကၠၢ်သ့ၣ်နဲၣ်သုးကျိၤ ဒီး Federal ဝံသ့ၣ်တဖၣ်အပှၤကဝီၤတံၢ်ဃာ်ဝဲဒၣ် သုးမီၤစိရိၤ သုးကျိၤခံဘိ, ခီပညီန့ၣ် ကဝီၤဃာ်ဝဲဒၣ်ဖဲလဲၣ်ခၣ်တီၤတၢ်လူၢ်ခိၣ်န့ၣ် ကဝီၤဃာ်ဝဲဒၣ်သုးမီၤစိရိၤအပှၤန့ၢ်ဝဲဒၣ်သုးကျိၤခံဘိ, ခီပညီဝဲတံၢ်ဃာ်ဝဲပယီၤသုးဒ်န့ၣ်မ့ၢ်နီၤ အနီၣ်ဂံၢ်ကအိၣ် 60 ဂၤဃၣ်ဃၣ် ဒီးတၢ်ဒုးကဲထီၣ်သးတၢ်ဂ့ၢ်တၢ်ကျိၤ, ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ KNU ဒူသထူကီၢ်ရ့ၣ်အပူၤ လၢအမ့ၢ်ဝဲဘံလ့ကီၢ်ဆၣ် သုးမီၤစိရိၤဖီၣ်ဝဲဒၣ်ပှၤသးစၢ်ဖိသၢဂၤ လၢအဝဲကူၣ်လဲၤမၤကၤဝဲဒၣ်တၢ်ဖိတၢ်လံၤလၢဘၣ်ဃး တၢ်ပှ့ၤဝဲဒၣ်တၢ်က့တၢ်ခီ အလီၢ်လံၤဖီဃးသ့ၣ်တဖၣ်ဒီးက့ၤဆါဝဲ ဒီးတၢ်ပာ်ဒ့ၣ်ပာ်ကမၣ်ဝဲသ့ၣ်လၢ PDF ဒီးဘၣ်တၢ်ဖီၣ်ဝဲသ့ၣ်န့ၣ်လီၤ. ဒီးတၢ်ကစီၣ်သၢဂၤတခါ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် KNU တီအူကီၢ်ရ့ၣ် KNLA သုးက့နီၣ်ဂံၢ် 2 ဒီးဖးခိၣ်ကီၢ်ဆၣ် လၢအမ့ၢ်ဝဲဒၣ်ကညီကရံၣ်နံၤ ဒီး ယူဒိၣ်ကီၢ်စဲၣ်အဆၢ လၢအဘၣ်ဃးဝဲဒၣ်တၢ်ဒုးလၢကဲထီၣ်သးဖဲယၤဒိတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ပကလဲၤဝဲဒၣ်တၢ်ကစီၣ်တတီၤဘၣ်တတီၤ လၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ဟူဝဲတဟါညါအဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဲၣ်ဒိးဟဲတဲလီၤခဲသ့ၣ်တဖၣ်န့ၣ် ဒီပုၢ်ဒီဝဲၢ်တနီၤနီၤ ကပာ်ဖျါထီၣ်ဝဲလၢ အသန့အဝဲကျိၤတၢ်ကစီၣ်ဒၣ်ဝဲကအိၣ်ဝဲလံအဃိဒီး တၢ်ကစီၣ်တနီၤနီၤ ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲဝဲလံန့ၣ်လီၤ. ဘၣ်ဃးတၢ်ဂ့ၢ်သ့ၣ်တဖၣ်အံၤ ဟံးန့ၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢအမ့ၢ်ဝဲဒၣ် သးလွံၢ်ခးတၢ်ကစီၣ်ဒီး မီတၢ်ကစီၣ်တၢ်ကွဲးတၢ်ပာ်ဖျါ ဒီးသုးက့တၢကၠဲၣ်ထိးတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ်မ့ၢ်ဝဲဒၣ်နီၤ KNU KNLA Cobra သုးကျိၤ ကဝီၤတံၢ်ဃာ်ဝဲဒၣ်သုးမီၤစိရိၤအသုးရ့ၣ်ခံရ့ၣ် လၢအပှၤနီၣ်ဂံၢ်ကအိၣ်ဝဲ 60 ဒ်မ့ၢ်ဝဲသုးကျိၤတဘိစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ရၤမတံဟီၣ်ကဝီၤ ကလံၤထံးတကပၤ ဖဲလဲၣ်ခၣ်တီၤန့ၣ် KNLA ဒီး PDF သုးကျိၤပာ်ဖှိၣ် ဒီးသုးကျိၤပာ်ဖှိၣ်တဖၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤအဃိ သုးမီၤစိရိၤအသုးရ့ၣ်ခံရ့ၣ် အနီၣ်ဂံၢ်ကအိၣ်ဝဲဒၣ်ခဲလၢာ်ခဲဆ့န့ၣ် လၢအပူၤကွံာ်န့ၣ် ကအိၣ်ဝဲ 100 ဂၤဃၣ်ဃၣ် ခဲအံၤအိၣ်ထီၣ်ထဲ 60 ဂၤန့ၣ် လၢအသီ 10 အတီၢ်ပူၤ ဘၣ်တၢ်ကဝီၤတံၢ်ဃာ်အဝဲသ့ၣ်လၢ Cobra သုးကျိၤန့ၣ်လီၤ. တၢ်ဂ့ၢ်တၢ်ကျိၤနၢ်ပၢၢ်ကရှဲလီၤမ့ၢ်နီၤ. စးထီၣ်ဖဲလါယူၤလံ 10 လါယူၤလံထီၣ်ဝဲဒၣ် 5 သီ တုၤဃီၤဝဲဆူ 19 သီ အတီၢ်ပူၤ တၢ်ဒုးယံာ်တ့ၢ်ဝဲအသီ 10 ဘျဲၣ် ဒီးတၢ်ကဝီၤတံၢ်ဃာ်ဝဲ သုးမီၤစိရိၤအပှၤသ့ၣ်တဖၣ်အသီ 10 ဘျဲၣ်န့ၣ်လီၤ. လဲၣ်ခၣ်တီၤတၢ်ဒုးအံၤ KNLA PDF သုးကျိၤပာ်ဖှိၣ်တကပၤ ကဝီၤတံၢ်ဃာ်ဝဲဒၣ် သုးမီၤစိရိၤအပှၤတဖၣ်ဒီး ဘၣ်ဃးဒီးသုးမီၤစိရိၤအပှၤတဖၣ်လၢ ကဟးထီၣ်ကျဲအဂီၢ်မ့ၢ်ဂ့ၤ ကနုာ်လီၤအဂီၢ်မ့ၢ် တၢ်ပ့းတံၢ်ဃာ်န့ၢ်ဝဲခဲလၢာ်အဃိ သုးမီၤစိရိၤတဖၣ်ဘၣ်သဂၢၢ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲနးမးအဂ့ၢ်န့ၣ် KNU KNLA သုးက့ 6 သုးရ့ၣ် 27 Cobra သုးကျိၤဒုးယၤရဲၣ်ကျဲၤအခိၣ်ဒိၣ် သုးခိၣ်စိ သုးခိၣ်ဒိၣ်စီၤတၢ်ဘီစံးဝဲဒၣ်န့ၣ်လီၤ. စံးဘၣ်ဝဲဒၣ်တၢ်နုာ်ခါအတၢ်ကစီၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ ဖဲလဲၣ်ခၣ်တီၤဒီး လဲၣ်ခၣ်တီၤဒီခိၣ်န့ၣ် အဝဲသ့ၣ်အဂံၢ်အဘါကအိၣ်တ့ၢ်က့ၤဝဲဒၣ် 60 ဂၤန့ၣ် ဘၣ်တၢ်ကဝီၤတံၢ်ဃာ်အဝဲသ့ၣ်န့ၣ်လီၤ. မီၤစိရိၤသုးတဖၣ်န့ၣ် ဖဲန့ၣ်အဝဲဒၣ် ဖဲန့ၣ်မ့ၢ်ဝဲဒၣ် စကစ ခီပညီန့ၣ် မၣ်န့ၣ်အသုးရ့ၣ်ဒီး အဝဲ ခလရ ခမရ 118 အသုးရ့ၣ်အပှၤသ့ၣ်တဖၣ်န့ၣ်လီၤ. အဝဲသ့ၣ်သုးရ့ၣ်ဒီရ့ၣ် ဘၣ်ဆၣ်သနာ်က့ အဂံၢ်အဘါအိၣ်ထဲ 60 ဂၤ အဃိပပာ်ပနီၣ်သ့လၢသုးကျိၤတဘိစ့ၢ်ကီးန့ၣ်လီၤ. တဲဝဲဒၣ် ခီပညီသုးကျိၤတဘိမ့ၢ်နီၤ သုးကျိၤတဘိ ဆၢကတီၢ်ခဲအံၤ စကစ အပှၤတဖၣ် ဘၣ်တၢ်ကီတၢ်ခဲဖးဒိၣ်ညါ လၢအဝဲသ့ၣ်ကဟးထီၣ် ကဟဲလီၤလူၤစ့ၢ်ကီးအဂီၢ် ကျဲတဖၣ်ဘၣ်တၢ်ပံးဝဲခဲလၢာ်အဃိန့ၣ်လီၤ. တဲဝဲဒၣ် တၢ်ပံးအဝဲသ့ၣ်န့ၢ်ယံာ်ဝဲဒၣ်အသီ 10 လံ. လၢတၢ်န့ၣ်အဃိ တၢ်ဒုးလၢအကဲထီၣ် အဝဲသ့ၣ်အသကိးတဖၣ်ဟဲထီၣ်လူၤစ့ၢ်ကီးအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ခီဖျိအဝဲသုးမီၤစိရိၤအစ့ၢ်ကီးတဖၣ် ဟဲထီၣ်ဝဲအဃိ ဖဲလါယူၤလံ 18 သီ ကဘၣ်ဝဲဒၣ်ဖဲဂီၤခီ 7 နၣ်ရံၣ်အဆၢကတီၢ်န့ၣ် ခးဃီၤဝဲဒၣ်ကျိဖးဒိၣ် ဒိၣ်ဒိၣ်မုၢ်မုၢ်လၢပၠ့ၣ်ကူၣ်လါကၠီ အဝဲခးန့ၢ်ဝဲ မီၤစိရိၤသုးတဖၣ်န့ၣ် ခးဝဲကျိဖးဒိၣ်လီၤ. ခးဒီနံၤဒီနၤလီၤ. ခးဝဲဒ်သိးအဝဲခးန့ၢ်ဝဲသုးကျိၤတဖၣ်ကဟဲထီၣ်ကန့ၢ်အဂီၢ်န့ၣ် ခးဝဲဖဲန့ၣ် ယံာ်ဝဲဒၣ်န့ၣ်လီၤ. ခးဝဲဖဲန့ၣ် ယံာ်ဝဲတနံၤဒီးတနၤ ဝံၤအလီၢ်ခံဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဖဲလါယူၤလံ 18 သီ ဂီၤခီ 7 နၣ်ရံၣ် လၢမီၤစိရိၤအသုးကျိၤသ့ၣ်တဖၣ်လၢပာ်ဖှိၣ်သးနီၣ်ဂံၢ်ကအိၣ်ဝဲ 180 ဂၤ လၢဟဲထီၣ်လူၤန့ၢ်က့ၤအသကိးသ့ၣ်တဖၣ်စ့ၢ်ကီးလၢတၢ်လီၢ်သၢတီၤ ဖဲရၤမတံဝ့ၢ် ဟီၣ်ကဝီၤ တၢ်လီၢ်ကပိာ်ကပၤသ့ၣ်တဖၣ်န့ၣ်လီၤ. လၢတၢ်ဒုးကတီၢ်ဘျီဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤသုးတကပၤ အသုးခိၣ်စိလီၤဝဲလၢတၢ်ဒုးပူၤတဂၤ သုးဖိယဲၢ်ဂၤဒီး အပှၤအဂၤယဲၢ်ဂၤဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲ တၢ်လီၢ် တၢ်ဒုးကဲထီၣ်ဝဲဒၣ်ဖဲ တူၢ်တဒါဒီးပှ့ၢ်လ့မၠဲၣ် တကပၤန့ၣ် တၢ်ဒုးကဲထီၣ်ဝဲဒၣ်တတီၤ, ဒီးလဲၣ်ခၣ်တီၤအဒီခိၣ် တၢ်ဒုးကဲထီၣ်ဝဲဒၣ်တတီၤ, ဒီးမ့ၣ်တၢ်လ့မၠဲၣ် အကစၢၢ်အခီၣ်ထံးစ့ၢ်ကီး တၢ်ဒုးကဲထီၣ်ဝဲဒၣ်တတီၤ ခဲလၢာ်သၢတီၤန့ၣ်လီၤ. တၢ်ဒုးလၢကဲထီၣ်တၢ်လီၢ်သၢတီၤအဖီခိၣ်န့ၣ် လၢသုးမီၤစိရိၤတကပၤနီၤ ဖဲပှ့ၢ်လ့မၠဲၣ် ကိးဝဲဒၣ်ပှ့ၢ်လ့မၠဲၣ်သဝီဒီး ပှ့ၢ်လ့မၠဲၣ်သဝီဒီးတူၢ်တဒါနီၤ ကိးဝဲဒၣ်တၢ်တဒါ ဖဲတကပၤန့ၣ် အတၢ်ဒုးကဲထီၣ်ဖဲန့ၣ် ဖၢမုၢ်အခါ ခလရ 8 အသုးခိၣ်ဒိၣ်စိသံဝဲဒၣ်တဂၤဒီး ခမရ 118 အသုးရ့ၣ်အသုးဖိသံဝဲယဲၢ်ဂၤ ဘၣ်ဒိဝဲဒၣ်ယဲၢ်ဂၤစ့ၢ်ကီးန့ၣ်လီၤ. တဲဝဲဒၣ် KNLA သုးပာ်ဖှိၣ်တကပၤမၤန့ၢ်ဝဲဒၣ် MA3 တခိၣ် ဒီး RPG ချံသၢဖျၢၣ်, 60 မမ ချံသၢဖျၢၣ် ဒီးတၢ်ဖိတၢ်လံၤအဂၤ ဒီးသုးမီၤစိရိၤအစဲဖိခဲလၢာ်နွံဖျၢၣ်စ့ၢ်ကီးန့ၣ်လီၤ. ဖဲတၢ်ထီၣ်ရှဲဝဲတၢ်ပျီဆၢကတီၢ်န့ၣ်မ့ၢ်နီၤ တၢ်ဒုးကတီၢ် KNU KNLA တကပၤ တၢ်ဘၣ်ဒိအိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. လၢတၢ်ဒုးကဲထီၣ်တၢ်ဘၣ်သဂၢၢ်တၢ်ခးလိာ်သး လၢဘျီဝဲအံၤ သုးမီၤစိရိၤတကပၤအသုးကျိၤလၢဟဲထီၣ်လူၤန့ၢ်က့ၤအသကိးဖဲ ရၤမတံဟီၣ်ကဝီၤတၢ်လီၢ်သ့ၣ်တဖၣ်လၢအမ့ၢ်ဝဲဒၣ် ခလရ 275 သုးရ့ၣ်, ခမရ 118 သုးရ့ၣ်, လၢၡ့မၣ်န့ၣ် ခလရ 207 အသုးရ့ၣ်, ခမရ 356 သုးရ့ၣ် ဒီးတၢ်မၤလ့လ့အပှၤသ့ၣ်တဖၣ်ပာ်ဖှိၣ်ဃုာ်အသး ဒီးတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီး KNLA သုးက့နီၣ်ဂံၢ် 6 Cobra သုးကျိၤ 1 သုးခိၣ်စီကီၢ်တီခိၣ်ရိၣ်မဲဝဲ ဒီးခ့ဖးသူသုးကျိၤ Federal Wing သုးပာ်ဖှိၣ်တဖၣ်အဘၢၣ်စၢၤန့ၣ်လီၤ. တဲဝဲဒၣ်မ့ၢ်နီၤ ဖဲတၢ်တသီခံသီတီၢ်ပူၤအံၤန့ၣ် သုးမီၤစိရိၤတဖၣ်ခးဃီၤဝဲကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်လီၤ. ခးဝဲတဘျီန့ၣ် အဝီ 10 ခီပညီန့ၣ် ပတဲမ့ၢ်ကပာ်လီၤသးခးတနံၤန့ၣ် ခးဝဲဒၣ်အဝီ 10 လၢအဝီ 10 အတီၢ်ပူၤန့ၣ် တဲဝဲဒၣ် 1 မံးနံးအတီၢ်ပူၤန့ၣ် ခးဝဲကျိဖးဒိၣ်ဟးထီၣ်ဝဲဖျၢၣ် 10 ခီပညီကဆီလီၤဝဲတၢ်လီၢ်တရူၢ်ဒီးထၢဒီးခးဝဲလီၤ. အခိၣ်လၢ 10 မံးနံးနီၤ 1 မံးနံးအတီၢ်ပူၤန့ၣ် နဆွံလီၤဖဲန့ၣ် တၢ် 1 မံးနံးဆွံလီၤချုးသၢဖျၢၣ်ကျိဖးဒိၣ်နီၤ အ့ၣ်ဒံးဝဲဘၣ်န့ၣ် မ့ၢ်ခးလၢစဲးတဲဒုးတၢ် 5 မံးနံး လၢ 5 စဲးကးဖျၢၣ်သ့ၣ်ချုးလီၤမ့ၢ်နီၤ ဆီရဲၣ်အသး ဆီရဲၣ်အသးနီၤ ယဲၢ်ဃုအနပှၢ်လၢဆွံဆွံဆွံယဲၢ်န့ၣ် အဃိတၢ်ဒီးခးဝဲနီၤ ခးဝဲဒ်န့ၣ်လီၤ. ဖဲလါယူၤလံအသီ 10 အဆၢကတီၢ်န့ၣ် တၢ်ဒုးလၢကဲထီၣ်တ့ၢ်ဝဲဒၣ်ဖဲ ရၤမတံဝ့ၢ်ကလံၤထံးတကပၤ ဖဲလဲၣ်ခၣ်တီၤန့ၣ် KNLA Cobra သုးကျိၤအပှၤသ့ၣ်တဖၣ်ထီၣ်မၤန့ၢ်စ့ၢ်ကီးဝဲဒၣ် BGF စခါဖဲန့ၣ်တဖျၢၣ်အဃိ BGF သ့ၣ်တဖၣ်ဃ့ၢ်သဒၣ်ကွံာ်သုးမီၤစိရိၤဒီးအပှၤသ့ၣ်တဖၣ်အိၣ်တီၢ်က့ၤဝဲဖဲလဲၣ်ခၣ်တီၤတၢ်လူၢ်ခိၣ်န့ၣ် တုၤလၢခဲအံၤ တၢ်ကဝီၤတံၢ်ဃာ်ဝဲဒၣ်မီၤစိရိၤသုးသ့ၣ်တဖၣ်လၢအိၣ်တီၢ်ဖဲန့ၣ်တုၤခဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢရၤမတံအဝ့ၢ်ပူၤ လၢသုးက့ 6 တကပၤန့ၣ်လီၤ. ပကလဲၤကဒီးဝဲဒၣ်လၢသုးက့ 1 နီၤ တၢ်ဂ့ၢ်တၢ်ကျိၤတၢ်ဖီၣ်ဝဲဒၣ်ကမျၢၢ်သၢဂၤမ့ၢ်နီၤ ကမျၢၢ်သၢဂၤတဲဝဲဒၣ်ဒ်မ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် KNLA သုးက့နီၣ်ဂံၢ် 1 ဒီးတလၢၤကီၢ်စဲၣ်အဆၢတကပၤနီၤ အဝဲတၢ်ပၢဟီၣ်ကဝီၤလၢအမ့ၢ်ဒၣ် အဝဲလၢစွ့ၤသၣ်လွ့ၤဒဲက့ ဖဲစွ့ၤသၣ်လွ့ၤဒဲက့ ခီပညီ အဝဲ ဃိၣ်လိာ်ထူတိၤအလီၢ်လံၤ ခီမ့ၢ်တဲလၢညီလၢ ဃိၣ်လိာ်ထူတိၤအလီၢ်လံၤ တၢ်လီၢ်န့ၣ် သုးမီၤစိရိၤဖီၣ်ဝဲဒၣ်ကမျၢၢ်သးစၢ်သၢဂၤ ပာ်ဒ့ၣ်ပာ်ကမၣ်ဝဲလၢအကဲဝဲဒၣ် PDF န့ၣ်လီၤ. ဘၣ်ဆၣ်ပှၤသးစၢ်သၢဂၤအံၤ တမ့ၢ်ဝဲ PDF ဘၣ်န့ၣ် ပှၤဟီၣ်ကဝီၤဖိတဖၣ်စံးဝဲလီၤ. အဝဲသ့ၣ်မ့ၢ်ဝဲဒၣ်ပှၤကူၣ်လဲၤမၤကၤ ပှၤစါပှၤပှ့ၤတၢ်ဖိတၢ်လံၤလီၢ်လံၤ အဝဲတၢ်က့တၢ်ခီတဖၣ်လၢပှ့ၤဝဲဆါဝဲန့ၣ်လီၤ. ခီပညီန့ၣ် ဒ်သိးလၢပအိၣ်လၢဒဲကဝီၤပူၤဘၣ် ဆါဝဲဒၣ် ကကဒီးဟဲဆါခီၣ်ဖံးနီၤ လီခီဒီးခီၣ်ဖံးဟဲလဲၤဝဲတၢ်ပှ့ၤစၢ်ယဲန့ၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ အဝဲဒၣ်လါယူၤလံ 17 သီ 2023 ဟါလီၤခီ 2 နၣ်ရံၣ်အဆၢကတီၢ်ဖဲန့ၣ်န့ၣ် တဲဝဲဒၣ် အဝဲသ့ၣ်လဲၤကူၣ်လဲၤမၤကၤ လဲၤဆါတၢ်လၢသထိၣ်ဝ့ၢ်ဒီးဟဲက့ၤဃီၤဝဲဆူဘံလ့တကပၤ ဖဲဟဲက့ၤဒိးစဲးကဲး ဟဲက့ၤဒိးဝဲဒၣ်စဲးကဲးတခိၣ်န့ၣ်သၢဂၤအဆၢကတီၢ်အခါန့ၣ် ဒီးအဝဲသ့ၣ်ဘၣ်တၢ်ဖီၣ်အီၤလၢသုးမီၤစိရိၤသ့ၣ်တဖၣ်လီၤ. ပှၤလၢအဘၣ်တၢ်ဖီၣ်အီၤတဖၣ်မ့ၢ်ဝဲဒၣ် ပှၤလၢအအိၣ်ဖဲဘံလ့ကီၢ်ဆၣ်အပူၤ လၢအမ့ၢ်တီၤစွါသဝီ ဒီးအဝဲဒၣ် ပှၤသ့ၣ်တဖၣ်န့ၣ် မံၤဝဲဒၣ် မောင်စိုင်းပိုင်စိုး 20 နံၣ်, မောင်ခမ်းစံကို 19 နံၣ်, ဒီးအဝဲဒၣ် ဒီးအပိာ်မုၣ်တဂၤမ့ၢ်ဝဲ မၢ်ခ့မံၤလၣ် ကအိၣ်ဝဲဒၣ် 19 နံၣ်ယဲန့ၣ်စ့ၢ်ကီးန့ၣ်လီၤ. သၢဂၤန့ၣ်လီၤ. ဒီးပှၤသၢဂၤအံၤမ့ၢ်ဝဲဒၣ်ပှၤလၢ မ့ၢ်ပှၤကမျၢၢ်သးစၢ်လၢအလုၢ်အီၣ်သးသမူ တနံၤဂီၢ်တနံၤဂီၢ်လၢအဟး လူၤပှ့ၤဝဲတၢ်ဖိတၢ်လံၤအက့အခီ လီၢ်လံၤသ့ၣ်တဖၣ်ဒီးက့ၤဆါကဒါဝဲဒၣ်ဆူ အဝဲပနံာ်တၢ်ကၤအလီၢ် ဒ်သိးအီၣ်ဘၣ်ဝဲထိးနါလၢလုၢ်အီၣ်သးသမူန့ၣ်လီၤ. သုးမီၤစိရိၤတခီတဲဝဲဒၣ်လၢပှၤသၢဂၤအံၤမ့ၢ်ပှၤလၢအဟးဝ့ၤဝီၤလၢပှၤကျါဖျါဖးယံာ်လံ, ဒီးပာ်ဝဲတၢ်ကမၣ်ဒိၣ်ဒိၣ်မုၢ်မုၢ်ပှၤသၢဂၤအံၤလၢအမ့ၢ်ဝဲဒၣ် PDF န့ၣ်လီၤ. အတၢ်ဘၣ်ထွဲအိၣ်ဒီး PDF အဃိဖီၣ်ဝဲဒၣ်န့ၣ်လီၤ. အဃိဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်ဃုပာ်ထီၣ်ဝဲဒၣ်တၢ်ကမၣ်လၢပှၤသၢဂၤအလိၤ, ဒ်သိးကဟံးန့ၢ်ဝဲတၢ်မူးတၢ်ရၢ်လၢအမ့ၢ်ဝဲဒၣ် ပှၤလၢမၤပျၢထီၣ်တၢလီၤတၢ် ဟးဒုးတပျုာ်တပျီၤတၢ်လၢ အဝဲမ့ၢ်ဝဲဒၣ် PDF အပှၤသ့ၣ်တဖၣ်န့ၣ်လီၤ. တၢ်သ့ၣ်ညါဒ်န့ၣ် ဖဲအပူၤကွံာ်နံၣ်ထီၣ်ဖးဖီအဆၢကတီၢ်အခါ ခီပညီဖဲကဘၣ်ဖဲ 1 လပိုင်း 2 လပိုင်း 3 လပိုင်းဒ်န့ၣ် ဆၢကတီၢ်အခါန့ၣ် စကစ တဖၣ်ဖီၣ်ဝဲဒၣ်ပှၤသးစၢ်ဖဲ ဘံလ့ကီၢ်ဆၣ်န့ၣ် ကအိၣ်ဝဲဒၣ်ဂၤ 20 ပာ်ထီၣ်ဝဲတၢ်ကမၣ်စ့ၢ်ကီးလၢ PDF အလိၤစ့ၢ်ကီးလီၤ. ပှၤသးစၢ်တဖၣ်တခီ တၢ်ဖီၣ်အခါဘၣ်ဖဲအဝဲသ့ၣ်ကလဲၤဖံးလဲၤမၤတၢ်ဖဲကိးဝဲဒၣ်လၢ ဘံလ့ ရွှေတွင်း အတၢ်လီၢ်ဟီၣ်ကဝီၤဖဲန့ၣ် အဆၢကတီၢ်အခါ ဒီးမုၣ်ခွါခဲလၢာ်ဂၤ 20 မီၤစိရိၤသုးပာ်ထီၣ်ဝဲတၢ်ကမၣ်လၢအမ့ၢ်ဝဲဒၣ် PDF ပှၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢသုးက့တၢ, ဒီးပကလဲၤကဒီးလၢသုးက့ခံဒီပုၢ်ဒီဝဲၢ်တၢ်ကစီၣ်မ့ၢ်နီၤ. သုးက့ခံတၢ်ကစီၣ်န့ၣ်န့ၣ် တၢ်ဂ့ၢ်တၢ်ကျိၤဝဲကွဲးလီၤဝဲဒၣ်ဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU တီအူကီၢ်ရ့ၣ် ဒီးဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤနီၤ သၣ်ဒီကၠံတကပၤနီၤ တၢ်ပၢဟီၣ်ကဝီၤလၢကလံၤစိးတကပၤ သၣ်ဒီကၠံကလံၤစိးတကပၤ လၢအမ့ၢ်ဝဲဒၣ်လ့ၣ်သိးဒီးယၤဒိ အတၢ်လီၢ်တဖၣ် ဖဲလါယူၤလံ 18 သီ 2023 ဂီၤခီအဆၢကတီၢ် တၢ်ဒုးကဲထီၣ်အဃိ စးသုးမီၤစိရိၤတကပၤ ဟဲတၢၤလီၤမ့ၣ်ပိၢ်ဒီး ကဘီယူၤစ့ၢ်ကီးန့ၣ်လီၤ. တၢ်ကဲထီၣ်သးကမ့ၢ်ဝဲဒၣ်ဖဲလါယူၤလံ 18 သီ 2023 ကဘၣ်ဝဲဖဲဂီၤခီ 4 နၣ်ရံၣ် ဂီၤဂီၤအဆၢကတီၢ်အခါန့ၣ် ကညီ ကရ့ၣ်နံၤ ကမ့ၢ်န့ၣ် ကရင် ကရင်နီ ရှမ်း မ့ၢ်နီၤ ကညီကရ့ၣ်နံၤ ဒီးယိၤဒိၣ်အကီၢ်ဆၢ လၢတၢ်လီၢ်လၢကိးဝဲဟီၣ်ကဝီၤလၢယၤဒိဟီၣ်ကဝီၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ KNLA ဒီး PDF သုးပာ်ဖှိၣ်နီၤ KNLA သုးက့ခံဒီး PDF သုးပာ်ဖှိၣ် တၢ်ဒုးကဲထီၣ်ဝဲဒီး သုးမီၤစိရိၤလၢအအိၣ်ဆီလီၤသးဖဲယၤဒိစခါတဖၣ်အဃိ တၢ်ဒုးကဲထီၣ်ဝဲ တၢ်ဒုးကဲထီၣ်ဝဲယံာ်တ့ၢ်ဝဲဘၣ်ဆၣ်သနာ်က့ တၢ်ဒုးကတီၢ်န့ၣ် မီၤစိရိၤတကပၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် တၢ်တသ့ၣ်ညါဝဲဒၣ်ဘၣ်နီၤ. အဝဲအံၤမ့ၢ်ဝဲတၢ်ဒုးကဲထီၣ်ဝဲဒၣ်ခံဘျီတဘျီ လၢတၢတဘျီန့ၣ် ကဲထီၣ်တ့ၢ်ဝဲဒၣ်ဖဲလါယူၤလံ 11 သီအနံၤန့ၣ်ဝံၤတဘျီစ့ၢ်ကီးန့ၣ်လီၤ. တၢ်ဒုးကဲထီၣ်လၢဂီၤခီ 4 နၣ်ရံၣ်အဆၢကတီၢ်နီၤ မီၤစိရိၤတကပၤဟဲတၢၤလီၤဝဲဒၣ်မ့ၣ်ပိၢ်ဒီးကဘီယူၤဃုဘျီ ဘၣ်ဟးဂီၤဝဲကမျၢၢ်ဟံၣ်ဒီဒူၣ်ဒီထၢဖဲ အဝဲဒၣ် တၢ်လီၢ်ဟီၣ်ကဝီၤတဘူးတယံၤသ့ၣ်တဖၣ်န့ၣ်လီၤ. ဒီးသဝီလၢဘၣ်တၢ်တၢၤလီၤ ဒီးမ့ၣ်ပိၢ်လၢကဘီယူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ကိးဒၣ်ဝါသိခံ ဝါသိခူၣ်နီၤ ဝါသီခူၣ်နီၤ ဝါသီခူၣ်သဝီနီၤ sorry ကိးမ့ၢ်တလီၤဘၣ်နီၤ ဝါသီခူၣ်သဝီတဖၣ် ဒီးအပူၤကွံာ် ဖဲလါယူၤလံ 11 သီ 2023 အနံၤစ့ၢ်ကီးန့ၣ် ယၤဒိဟီၣ်ကဝီၤတၢ်ဒုးကဲထီၣ်စကစဒီး အဝဲ စကစဒီး KNLA သုးက့ခံတကပၤ တၢ်ဒုးကဲထီၣ်ဝဲန့ၣ် သုးမီၤစိရိၤ ဟဲတၢၤလီၤမ့ၣ်ပိၢ်အဃိ ဒီးသဝီသ့ၣ်တဖၣ်လၢအမ့ၢ်ဝဲဒၣ် ဖဲယၤဒိဟီၣ်ကဝီၤပူၤလၢအမ့ၢ်ဝဲ သဝီလၢအမ့ၢ်ဝဲယၤဒိသဝီ ဝါသိခူၣ်သဝီ ကလ့ၤထၣ်သဝီ ပရဲစိသဝီ ကိးဒၣ်ပယဲစိသဝီ သဝီသ့ၣ်တဖၣ်န့ၣ် ကမျၢၢ် 2000 ဘျဲၣ်ဃၣ်ဃၣ် ဘၣ်ကဲထီၣ်ပှၤဃ့ၢ်မှံဟးဖျိးန့ၣ်လီၤ. အဝဲသ့ၣ်စးထီၣ်ဃ့ၢ်ဝဲဒၣ်တၢ်ဒုးအံၤန့ၣ် ယံာ်တ့ၢ်ဝဲဒၣ်တနွံလံန့ၣ်လီၤ. တဲဝဲဒၣ်လၢတၢ်ကလဲၤဆှၢန့ၢ် ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ် တၢ်အီၣ်တၢ်အီတၢ်လၢလိၣ်ဘၣ်ဝဲခဲအံၤသ့ၣ်တဖၣ်အဂီၢ်စ့ၢ်ကီး လၢလ့ၣ်သိးတကပၤန့ၣ် မီၤစိရိၤအသုးသ့ၣ်တဖၣ်န့ၣ် တဲဝဲဒၣ် သမံသမိးတၢ်ဒိၣ်မး ဘၣ်ဆၣ်သနာ်က့ တၢ်သ့ၣ်ညါဝဲဒၣ်လၢဖဲဖဲန့ၣ်န့ၣ် တၢ်သ့ၣ်ညါဝဲလၢ ပှၤဖီၣ်စုကဝဲၤတဖုလၢအကိးလီၤသးလၢ တဲဝဲဒၣ် အဝဲ ကယၤမတၤလဲၣ်နီၤ ကယၤသုးအအိၣ်တခါအံၤတဖုဖဲန့ၣ်စ့ၢ်ကီးန့ၣ် မ့ၢ်ပှၤလၢမၤသကိးတ့ၢ်တၢ်ဒီး မီၤစိရိၤအဃိ ဆှၢန့ၢ်စ့ၢ်ကီးမီၤစိရိၤတၢ်အီၣ်တၢ်အီဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဘၣ်ဆၣ်သနာ်က့ လၢပှၤဃ့ၢ်မှံဟးဖျိးဆၢကတီၢ်ခဲခဲအံၤ ပှၤ 2000 ဂၤအကျါန့ၣ် အါတက့ၢ်မ့ၢ်ပှၤလၢပၢ်ဒီးမိၢ်ဒၢ ဖိသၣ်သ့ၣ်တဖၣ်ဒီးသးပှၢ်သ့ၣ်တဖၣ်လီၤ. အဝဲသ့ၣ်စ့ၢ်ကီးလိၣ်ဘၣ်တၢ်အီၣ်တၢ်အီတၢ်လၢ လိၣ်ဘၣ်ဝဲအိၣ်ဒီးဆိးက့ဆးဘီအိၣ်ဝဲစ့ၢ်ကီးလီၤ. သနာ်က့ တၢ်ကီတၢ်ခဲအိၣ်လၢတၢ်ကဆှၢထီၣ်ဆှၢလီၤတၢ်ဖိတၢ်လံၤစ့ၢ်ကီး ဒီးပှၤတနီၤ မၤသကိးဒံးတၢ်လၢသုးမီၤစိရိၤအိၣ်ဒံးဝဲအဃိန့ၣ် မ့ၢ်တၢ်ဂ့ၢ်ကီဒိၣ်မးန့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဒုးလၢအကဲထီၣ်တ့ၢ်အသးဖဲလါယူၤလံ 11 သီ 2023 ဖဲယၤဒိတၢ်ဒုးဖဲဖဲန့ၣ်န့ၣ် သုးမီၤစိရိၤတကပၤ တၢ်တသ့ၣ်ညါဝဲဒၣ်အတၢ်သံတၢ်ပှၢ်လီၤတံၢ်လီၤဆဲးဘၣ်ဆၣ်သနာ်က့ လၢ KNLA ဒီး PDF တကပၤန့ၣ် ဖဲလါယူၤလံ 11 သီ 2023 လၢအမ့ၢ်ဝဲဒၣ် တီအူကီၢ်ရ့ၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ ဒီးဖးခိၣ်ကီၢ်ဆၣ်တကပၤန့ၣ် KNLA သုးဖိဟ့ၣ်လီၤက့ၤသးသမူဖဲန့ၣ်ခံဂၤစ့ၢ်ကီးလၢတၢ်ဒုးအပူၤန့ၣ်လီၤ. ဒီပုၢ်ဒီဝဲၢ် အဝဲန့ၣ်တၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤ လၢတၢ်ကဲထီၣ်သးလၢအမ့ၢ်ဝဲဒၣ် သုးက့ဃု သုးက့တၢ ဒီးသုးက့ခံသ့ၣ်တဖၣ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီး တၢ်ကစီၣ်လၢအဂုၤအဂၤဒီးအလီၤတိၢ်လီၤဆီတအိၣ်ဘၣ်နီၤ. တၢ်ကစီၣ်လၢအဂုၤအဂၤအိၣ်မးလၢတၢ်ကွဲးလီၤဝဲဒၣ်ဘၣ်ထွဲဘၣ်ဃးလၢသုးက့လွံၢ်တၢ်ဒုးတၢ်ခးလိာ်သးကဒဲဒဲ အခီပညီတအိၣ်ဘၣ် အလဲၤထီၣ်လဲၤထီတသ့ဘၣ်နီၤ. အဃိန့ၣ် ပတတဲလၢၤဘၣ် ပတဲလၢဘၣ်ဃးလၢတၢ်လၢကဲထီၣ်သးလၢခဲခဲအံၤလၢသုးက့ဃု လၢမဟါက ပသ့ၣ်ညါလၢမီၤစိရိၤသ့ၣ်တဖၣ်ခးကျိဘၣ်ဒိၣ်ဒိၣ်မးဒီးခဲအံၤန့ၣ် ခီဖျိလၢ ခီမရၣ်သုးကျိၤတကပၤသုးကျိၤတၢ ဒီးကၠၢ်သ့ၣ်နဲၣ်စ့ၣ်ကၠီ Federal Wing သ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲဒၣ်မီၤစိရိၤအသုးဖဲလဲၤခၣ်တီၤဒီခိၣ်န့ၣ်န့ၣ်မ့ၢ်နီၤ. ဖဲဖဲန့ၣ် အဝဲအဂၤ60ဘျဲၣ်ဟးထီၣ်ဖျိဘၣ်နီၤ ပှၤကဝီၤတံၢ်ဃာ် ဒီးသ့ၣ်ပှၤဒုးလူၤစ့ၢ်ကီး ဒီးတၢ်ကဲထီၣ်သးလၢသုးက့တၢတကပၤစ့ၢ်ကီးမ့ၢ်နီၤ. ဒီးသုးက့တၢအီၤဒုန့ၣ် တၢ်ဂ့ၢ်ကလုာ်ကလုာ်အဖီခိၣ်မ့ၢ်နီၤ အဝဲဒၣ် ပကနၢ်ဟူဘၣ်လၢတၢ်ကစီၣ်ပူၤဒုကအိၣ်ဝဲတနီၤ သနာ်က့န့ၣ် တၢ်ကစီၣ်လၢဃုထီၣ်သၣ်လီၤသ့ၣ်တဖၣ်န့ၣ် အဝဲပကဘၣ်ပှဲၢ်ထံနီၤ အဝဲဒ်သိးယဲဒုယတတဲနၢ်ကၠိတၢ်ဘၣ် တၢ်ဂ့ၢ်တၢ်ကျိၤသနာ်က့န့ၣ် ခိၣ်နၢ်လၢသုးက့တၢတဖၣ်န့ၣ် အတၢ်အိၣ်သးဒ်လဲၣ် အတၢ်မၤသးဒ်န့ၣ် အတၢ်ဆဲးကျိးဒီးယၤအိၣ်လီၤ. ဒီးပတဲသကိးတၢ်လီၤ တၢ်သ့ၣ်တဖၣ်န့ၣ်မ့ၢ်နီၤ သနာ်က့န့ၣ် လၢတၢ်လၢပဘၣ်ပလီၢ်ပသးန့ၣ် ပှၤလၢဂဲၤပခိၣ်နူာ်သ့န့ၣ် ဒုၣ်ဒါန့ၣ်ဂဲၤဝဲလၢ psychology ဂဲၤဝဲလၢတၢ်သ့ကလုာ်ကလုာ် ဆှၢန့ၢ်တၢ်ကစီၣ်လၢကမူးကမၣ်အိၣ်သနာ်က့န့ၣ် ပတတဲအါတၢ်ဒံးဘၣ် တၢ်ဂ့ၢ်တၢ်ကျိၤအီၤဒီး မ့မ့ၢ်ဘၣ်ဆှၢလၢခံဒီးပကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒ်သိးဒီပုၢ်ဒီဝဲၢ်သ့ၣ်တဖၣ်သ့ၣ်ညါဝဲ မဟါဂၤတၢ်ဂ့ၢ်တၢ်ကျိၤ ဃုာ်ဒီးလၢသုးက့တၢ သုးရ့ၣ်တၢအပူၤမ့ၢ်နီၤ လၢပှၤကိးထီၣ်ဝဲဒၣ်သုးခိၣ်ဘူလံ ဒီးသုးခိၣ် အဝဲဒၣ် အဝဲသုးခိၣ်ဘူလံမ့ၢ်ဂ့ၤ ပှၤကိးထီၣ်ဝဲသုးခိၣ် အဝဲသုးခိၣ်မိၢ်ဒၢ ဒီးအဝဲဒၣ်ကၠီၤဆံနီၤ ကၠီၤဆံမ့ၢ်ဂ့ၤ ဒီးအဝဲဒၣ်ပသ့ၣ်ညါဝဲဒၣ်လၢ အပၣ်ဃုာ်ပၣ်ဂီၢ်ဝဲဒၣ်ဒီး အဝဲ သုးခိၣ်တံၤဒါ တၢ်ဂ့ၢ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤဒီပုၢ်ဒီဝဲၢ်မ့ၢ်နီၤ. တၢ်လၢယအဲၣ်ဒိးတဲသုလိၤလိၤန့ၣ် ယကရှဲပၠးသုခဲအံၤ ပှၤလဲၤမၤတဲာ်တိၤလၢသုးရ့ၣ်ခံဟီၣ်ကဝီၤပူၤန့ၣ်နီၤ ဖဲန့ၣ်န့ၣ် ပှၤလၢလဲၤန့ၣ် မ့ၢ်ဝဲဒၣ် သုးက့ယဲၢ်သုးရ့ၣ်တကယၤခံအပှၤ, သုးက့တၢသုးရ့ၣ်တၢအပှၤ, သုးက့တၢသုးရ့ၣ်ခံ ဒီး PDF သ့ၣ်တဖၣ်မၤသကိးတၢ် ဟံးစၢၤလိာ်သးတၢ်ဘံၣ်တၢ်ဘၢဒီးဒုးဝဲ မ့ၢ်နီၤ. လၢ KNU ဒူသထူၣ်ကီၢ်ရ့ၣ်အပူၤ သုးက့တၢသုးရ့ၣ်တၢန့ၣ် တၢ်ဟူးတၢ်ဂဲၤမ့ၢ်တဖျါသနာ်က့ ဘၣ်ဃးဒီး အိဒီကမၤမိၢ်မၤထီ နီၣ်ထီၣ်လၢဖၣ်ပူၣ်တၢ်လီၢ်သ့ၣ်တဖၣ်န့ၣ် ဒီးအဝဲဒၣ်မဲာ်ကံၣ်ထၣ်တၢ်လီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်န့ၣ် အဝဲပှဲၤလီၤကျိ ဘူးလီၤကျိကီၢ်ခိၣ်န့ၣ်မ့ၢ်နီၤ ခီမ့ၢ်ခိၣ်လိာ်ကျိအဒ့ဖဲတဒ့န့ၣ် သုးရ့ၣ်တၢမ့ၢ်တအိၣ်ဆီလီၤသးဘၣ်န့ၣ် ဖဲန့ၣ်ပှၤဖီၣ်စုကဝဲၤဘံဘူန့ၣ်အိၣ်စ့ၢ်ကီး အိၣ်ဝဲ DKBA အိၣ်တဒူၣ်ဖဲန့ၣ် BGF ဒီးအိၣ်ဖဲဖဲန့ၣ် ပှၤသ့ၣ်တဖၣ်န့ၣ်န့ၣ် ဟူးဂဲၤထီဘိဖဲန့ၣ်န့ၣ် ခဲန့ၣ် ခီဖျိလၢသုးရ့ၣ်တၢဖဲန့ၣ် အိၣ်ဆီလီၤသးအဃိန့ၣ် ကဲထီၣ်ဝဲတၢ်ဒိးတၢ်ဘျးလၢအဂီၢ် အသုးရ့ၣ်တၢအသုးရ့ၣ်ခိၣ်လီၢ်လံၤလၢအမ့ၢ်ဝဲ ရွှေဘို န့ၣ် ခဲခဲအံၤခီဖျိလၢ အတၢ်ဘျးစဲ အိၣ်ဝဲတဒုတဆဲဘၣ်အဃိ ဘၣ်တၢ်ထုးထီၣ်က့ၤအီၤလၢတၢ်ကရၢကရိ တၢ်ဒုးအိၣ်ဘှံးအီၤတစိၢ်တလီၢ်အဃိန့ၣ် ဘၣ်တဘၣ်န့ၣ် တၢ်သးမံတအိၣ်ဘၣ်အဖီခိၣ်န့ၣ် ဃုထီၣ်က့ၤတၢ်ကမဲာ်လၢ ပှၤလၢအဟူးဂဲၤသ့ၣ်တဖၣ်အဖီလာ်သ့ၣ်တဖၣ်အအိၣ်မ့ၢ်နီၤ. အဃိတၢ်န့ၣ် အဝဲဃုသ့ၣ်ညါတၢ်ဂ့ၢ်သ့ၣ်တဖၣ်န့ၣ် ပတအဲၣ်ဒိးတဲဘၣ်. သုးရ့ၣ်တၢန့ၣ် အကဲဝဲဒၣ်ခဲခဲန့ၣ် ပှၤက့ၤဖီၣ်အံၤမူဒါန့ၣ် သုးခိၣ်တံၤဒါ ဖီၣ်ဂၢၢ်ထီၣ်က့ၤဝဲမူဒါ ရွှေဘို န့ၣ် ခီဖျိလၢ တၢ်ဟူးတၢ်ဂဲၤမူဒါတလီၤတံၢ်တလီၤဆဲးဘၣ်အဃိတၢ်ဒီး အဝဲန့ၣ် ဘၣ်တၢ်က့ၤ ဖီၣ်ထီၣ်က့ၤမူဒါ မ့မ့ၢ်ကၠီၤစ့ဒုးဘၣ်တဘၣ်န့ၣ် လၢအပူၤကွံာ်န့ၣ် အဝဲ အတၢ်ဘျးစဲတပံၤသူစ့ၣ်န့ၣ်အိၣ် သနာ်က့တဘျီအခါသုးခိၣ်ဘူလံၤန့ၣ် မ့ၢ်တ့ၢ်ဝဲ DKBA ဘၣ်ဆၣ်သနာ်က့ ဟဲက့ၤမၤသကိးက့ၤတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကဲထီၣ်က့ၤဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်တၢ သုးရ့ၣ်တၢ သုးဒ့တၢ သုးဒ့ခိၣ် ဒီးခဲအံၤဟံးမူဒါတုၤလီၤတီၤလီၤ တၢ်မၤလၢအအိၣ်န့ၣ် မၤဝဲလီၤမ့ၢ်နီၤ အဝဲနၢ်ပၢၢ်အီၤကရှဲ ဒီးမ့မ့ၢ်လၢသုးက့တၢ သုးရ့ၣ်သၢ သုးရ့ၣ်ခိၣ်န့ၣ် သုးခိၣ်ဒါန့ၢ်ထူ ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤတၢ်ဒုးတၢ်ယၤ ခဲကဲ မီၤစိရိၤထိထီၣ်သုးကျိၤလၢကဲထိတကပၤန့ၣ် ပှၤဘၣ်လူၤစၢၤစ့ၢ်ကီးဒ်လဲၣ် သုးက့တၢ သုးရ့ၣ်ခံ သုးခိၣ်န့ၣ် သုးခိၣ်ဘိဝ့ တီခိၣ်ရိၣ်မဲ သုးခိၣ်ဘိဝ့ ဂုာ်ကျဲးစၢးတီခိၣ်ရိၣ်မဲ သုးရ့ၣ်သၢနီၤ ဒီး KNDO သုးရ့ၣ်လၢအဟူးဂဲၤသုးရ့ၣ်ခံလၢအမ့ၢ်ဝဲဒၣ်ဖဲန့ၣ်န့ၣ် မ့ၢ်ဝဲဒၣ် သုးခိၣ်ဖါဆံး ဒီးဝဲဒၣ် သုးခိၣ်အဝဲတဂၤဟူးဂဲၤဝဲ ခဲကဲထီၣ်ဖီၣ်ဝဲဒၣ်ဝဲမူဒါခိၣ်န့ၣ် တၢ်ဂ့ၢ်နီၣ်ဒီးအမံၤလံ အဝဲအိၣ်ဖဲထးခိၣ်လိၤ sorry ကဲမ့ၢ်နီၤ သုးခိၣ်ဖါဆံး ဒီးသုးခိၣ်ဖါဆံးန့ၣ် သုးရ့ၣ်ခိၣ်ခံမ့ၢ်နီၤ လၢ KNDO တကပၤန့ၣ် အဃိန့ၣ် ဒီပုၢ်ဒီဝဲၢ်တၢ်သ့ၣ်တဖၣ်န့ၣ် ဃုသ့ၣ်ညါမ့ၢ်လီၤတံၢ် တၢ်ဂ့ၢ်လၢကဲထီၣ်သးဒ်လဲၣ် တၢ်မၤသးဒ်လဲၣ် တၢ်အိၣ်သးဒ်လဲၣ် ဟီၣ်ကဝီၤတၢ်ဒုးစ့ၢ်ကီးတဒ်သိးဘၣ် ကီၢ်ဆၢတၢ်ဒုး တၢ်ဒွဲပူၤတၢ်ဒုး သုးလၢအဒုးတၢ်ကစုကစု တဃ့အီၣ်တၢ်ဘၣ် ဒုးတၢ်ဘၢဘၢလၢကမျၢၢ်ဖီခိၣ် အိၣ်ဆီလီၤသးနံၣ်ပှဲၤန့ၣ် သုးက့တၢန့ၣ် အဝဲတဟူးတဂဲၤဘၣ် မၤဝဲကယီကယီ လၢတၢ်ကီၢ်ဆံကီၢ်ဆ့ဒီး လဲၤဝဲဒီးကမျၢၢ် အီၣ်ဝဲဒီးကမျၢၢ် မၤဝဲဒီးကမျၢၢ် ပတယၢၤထီၣ်ထီလၢၤဘၣ် မ့ၢ်ယၢၤထီၣ်ထီန့ၣ် ကတၢၢ်တသ့ဘၣ် အဃိတၢ်န့ၣ် တၢ်သ့ၣ်တဖၣ်န့ၣ် ဃုသ့ၣ်ညါ မ့ၢ်လီၤတံၢ်မးဒီး အဝဲဘိးဘၣ်ရၤလီၤ အဃိတၢ်န့ၣ် လၢတၢ်ဂ့ၢ်ဝဲန့ၣ် ယကတဲပၠးညီဒီပုၢ်ဝဲၢ်ဒီးဝဲၢ်ရှဲရှဲမ့ၢ်နီၤ အဃိန့ၣ် ပှၤထံၣ်ကမၣ်ဝဲဒၣ်ဒီး ကအိၣ်တနီၤ သနာ်က့ဒီး နကထံၣ်လၢပှၤတဟူးတဂဲၤတခးတၢ်ဘၣ်မးဒီး အဝဲပှၤကမၤသကိးဒီးဒုၣ်ဒါန့ၣ် တမ့ၢ်တၢ်လၢအလီၢ်ဘၣ် ပှၤလၢဃ့အီၣ်တၢ်ကလီကလီတခးတၢ်ဘၣ်အိၣ်ဒီဒူၣ် အဝဲပတဲတၢ်ကတိၤလၢလၢာ်န့ၣ် အဝဲန့ၣ် အဃိတၢ်န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသုးက့တၢန့ၣ် အဝဲန့ၣ်ရှဲလီၤ အဃိတၢ်န့ၣ် တၢ်ဂ့ၢ်န့ၣ် ပသ့ၣ်ညါ ပတအဲၣ်ဒိးတဲဘၣ် ခီဖျိလၢ ဘၣ်မနုၤအဃိလဲၣ် တၢ်ဂ့ၢ်သ့ၣ်တဖၣ်န့ၣ် လဲၤဝဲဒၣ်ဆူပှၤသ့ၣ်တဖၣ်ဘၣ်ဖံးအမၤတၢ် ဘၣ်ဖီၣ်စုကဝဲၤ ဘၣ်ကွၢ်ဆၢၣ်မဲာ် ဘၣ်အိၣ်ပၠးလၢကမျၢၢ်ဖီလာ် အဝဲသ့ၣ်မ့ၢ်ဆၢထၢၣ်မၤလၢမုၢ်ကျိၤဝဲၤကွာ်န့ၣ် မၤဝဲသ့ဒီဒူၣ် ကပှၤသုးက့တၢသ့ၣ်တဖၣ်န့ၣ် ဒီဒူၣ်မ့ၢ်ဘၣ်သးမၤန့ၣ် ပမ့ၢ်က့ၤကွၢ်အံၤလၢအပူၤကွံာ် မၤနၢၤပျီတၢ်လီၤပှီၢ်န့ၣ် သုးက့တၢက့ၤလီၤ ဒီဒူၣ်ဒီး သနာ်က့တၢ်အဲၣ်ဘၣ်က့ၤအပှၤကလုာ်အိၣ်ဒီး သုးက့တၢတၢ်က့ၤဆီလီၤသးအိၣ်ဒံး က့ၤဆိကမိၣ်မ့ၢ်ထံ, သုးက့တၢ သုးက့ယဲၢ်စးထီၣ်ခးပယီၤခါန့ၣ် လၢကီၢ်ဆၢပှၤတခးပယီၤနီတဒူၣ်ဒံးဘၣ်, တၢ်ကရၢကရိမတၤတဖုမ့ၢ်တခးဘၣ်, သုးက့ယဲၢ်ခးဝံၤဒီးသုးက့တၢခး, သုးခိၣ်ပူၤပျ့ၣ်စးထီၣ်, မ့ၢ်ဧါ, ဒီးအဝဲဒၣ် အဝဲ သုးခိၣ်ဘီကၠီၤဟဲ ပှၤရၢထီၣ်တ့ၢ် commando တၢ်မၤလိတသူဃီတဒူၣ်ဃီတတၢဃီ, လၢတၢ်တဖျါမဲာ်ပူၤဒီးလဲၤပူၤကွံာ်အသး, ဒီးအဝဲပကတဲမးလၢသုးက့တၢ သုးရ့ၣ်ခိၣ်န့ၣ် ဖဲန့ၣ်အခါန့ၣ် တၢ်ထံၣ်ကမၣ်အိၣ်, ဒီးလၢလဲၤဝဲဒၣ်လၢပိာ်မုၣ်ပိာ်မၢၤမတၤလဲၣ် သနာ်က့န့ၣ် တၢ်သ့ၣ်တဖၣ်န့ၣ် ပတတဲဘၣ်, တၢ်လၢတဂ့ၤပမ့ၢ်စးထီၣ်တဲန့ၣ် အကတၢၢ်တသ့နီတပူၤနီတဂၤဘၣ်, စးလၢစီၤဘးအူကၠံ တုၤလီၤလၢပှၤဖီၣ်စုကဝဲၤခဲအံၤန့ၣ် အတပူၤဒီးပိာ်မုၣ်တၢ်ဂ့ၢ်ဘၣ်, ပတတဲဃုာ်ဘၣ်မ့ၢ်နီၤ, အဃိနၢ်ပၢၢ်အီၤ ထံရူၢ်ကီၢ်သဲးန့ၣ် နၢ်ပၢၢ်မ့ၢ်တသ့ဘၣ်န့ၣ် ပြဿနာကဲထီၣ်ကဒါဒီး ပကဒဲကဒဲထၢပူၤ တၢ်ဘၣ်ဂ့ၤအိၣ်ထီၣ်သ့မ့ၢ်နီၤ. Okay, တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်, ကလဲၤတၢ်ဒီးသုကဖံးကမၤသုထီဘိမ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, ဟါလၢအဂီၢ်န့ၣ်ဟါနၤမ့ၢ်နီၤ.